မ်သုဘၣ်အမုာ်ထီဘိတက့ၢ်. တနွံအံၤ ဒ်ပာ်မုၢ်နံၤအသိးန့ၣ်ဒီး ပဆၢဂ့ၤဆၢဝါဘၣ် ပၢ်သးပှၢ်ပၢ်သးစၢ် ပၢ်ကိးဒံကိးနီၢ်ဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဒုၣ်ပူၤဒါ ဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢဖိလံၤဒီးအနီၢ်ကစၢ်ဒၣ်ဝဲကဒိးန့ၢ်ဘၣ် တၢ်သူၣ်မံသးမုာ်တဘိယူၢ်ဃီတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလီၤ. ပၢ်တနီၤအိၣ်လၢ သူၣ်က့သးပှၢ်အကတီၢ်, ပၢ်တနီၤအိၣ်လၢတၢ်ဆူးတၢ်ဆါ, ပၢ်တနီၤအိၣ်လၢ တၢ်လီၤမုၢ်လီၤမၢ် ဖိလံၤဟံၣ်ဖိဃီဖိ ဒီးပၢ်တနီၤအိၣ်ဒီး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. ဘၣ်ဆၣ်က့ဒီး ပဆၢဂ့ၤဆၢဝါဘၣ်ပၢ်ကိးဂၤဒဲး လၢယွၤကမၤလၢပှဲၤက့ၤအတၢ်အိၣ်မူ လၢယွၤအဘျုးဒီးယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. တနွံညါအံၤ ဒ်ပာ်မုၢ်နံၤအသိးန့ၣ်ဒီး ပအဲၣ်ဒိး ဘူၣ်သကိးဘါသကိးတၢ် ဒီးဖိလံၤပျဲၢ်ဘီၣ် ဒီးမိၢ်ပၢ် သူၣ်က့သးပှၢ်သ့ၣ်တဖၣ်အံၤန့ၣ်လီၤ. ဒီးပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဖိဂီၢ်တမ့ၢ်ပၢ်လၢပှဲၤ, ပဝဲလၢအမ့ၢ်ပၢ်သ့ၣ်တဖၣ် ပကျဲးစၢးတၢ် ဒ်သိးဒီးကမ့ၢ်တၢ်လၢတၢ်ပှဲၤလၢဖိလံၤသ့ၣ်တဖၣ်အဂီၢ်လီၤ. ဘၣ်ဆၣ်မ်န့ၣ်ဒီး ပကွၢ်က့ၤ ပတုၤလၢမုၢ်မဆါတနံၤညါအံၤန့ၣ် ပတမ့ၢ်ပှၤလၢပှၤပှဲၤ လၢဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်ဘၣ်. အဃိသတးဒီးပစံးလၢ ဖိဂီၢ်တမ့ၢ်ပၢ်လၢပှဲၤ, လၢပှဲၤထီၣ်ဂီၢ်မ့ၢ်ယွၤကျဲၤ, ကလၢထီၣ်ပှဲၤထီၣ်အဂီၢ်န့ၣ် အိၣ်ဒၣ်ကစၢ်ယွၤ ဘၣ်သုးဘၣ်ကျဲၤက့ၤတၢ်လီၤ. ပဝဲဒ်ဒီး ပကျဲးစၢးပမၤတၢ်အဂ့ၤကတၢၢ်အံၤန့ၣ်လီၤ. လံာ်စီဆှံဒ်ဒီးအိၣ်တဘျုးတီၤ, ဒီးယမ့ၢ်တဲတၢ်ဂ့ၢ်တတီၤတတီၤမးဒီး ယကဖးထီၣ်လံာ်စီဆှံ တတီၤဘၣ်တတီၤ တတီၤဘၣ်တတီၤအံၤန့ၣ်လီၤ. ဖဲပတဲလၢပၢ်တမ့ၢ်ပၢ်လၢပှဲၤဘၣ်ဆၣ်က့န့ၣ်ဒီး ပအိၣ်ဒီးပၢ်တနီၤ လၢအကျဲးစၢးတၢ်လၢအဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးပကွၢ်ဒီးမ့ၢ်မးတၢ်လၢတၢ်ပှဲၤအံၤန့ၣ်လီၤ. ပအိၣ်ဒီး ပဝဲၢ် ပဒီပုၢ်ဝဲၢ် ပတံၤတဂၤ ဒီးအမါန့ၣ်ကသံၣ်သရၣ်, ဒီးအဝဲလီၤစၢၤဒၣ်လၢပှၤမၤတၢ်သးခုကစီၣ်လီၤ. အဝဲအိၣ်အဖိသၢဂၤ, ဒီးအဖိသၢဂၤလီၤလီၤန့ၣ် ကဲထီၣ်ကသံၣ်သရၣ်လီၤကွၢ်. ဖိခွါဒိၣ်တဂၤဒီးကသံၣ်သရၣ်, ဖိမုၣ်တဂၤဒီးကသံၣ်သရၣ်, ဖိခွါသဒါတဂၤဆၢမီန့ၣ်ဒီး ကဲထီၣ်ကသံၣ်သရၣ်, ဒီးဖျိအတီၤတဆံတခါန့ၣ် ဖျိလၢ Aldi ဧါ whole Burma န့ၣ် top ဘၣ် တဘျီဃီဒီး ပဝဲခိစၢၣ်ကျဲးစၢးကရၢ ပမၤလၤမၤကပီၤ, ဒီးဖဲန့ၣ်စ့ၢ်ကီး မိၢ်ခုစီၣ်မီန့ၣ် မၤလၤမၤကပီၤလီၤ. ဒီးယသံကွၢ် နဒၣ်နဖျဲးအါယံၤလီၤ, နမ့ၢ်ပၢ်နဖျဲး, နလုၢ်ထီၣ်ဒီးနဖိဒီးနဖိယကဲကသံၣ်သရၣ်ကိးဂၤဒဲး, တဘျီဃီဒီးယတဲအီၤ နမၤဒ်လဲၣ်, နကျဲဒ်လဲၣ်, အဝဲတဲဒၣ်လၢတၢ်ဝဲအံၤအိၣ်ဒၣ်ကစၢ်ယွၤမၤလီၤ. ဒီးယသံကွၢ်သံကွၢ်တဲအမိၢ်န့ၣ် ဘါထုကဖၣ်လၢအဂီၢ်, မ့ၢ်ကဒီးစဲးတၢ်န့ၣ်န့ၣ် အမိၢ်န့ၣ် ဒုးတၢ်အီၣ်တၢ်အီ, ဒုးတၢ်အီၣ်တၢ်အီဒီးဘါထုကဖၣ်လၢအဖိအဂီၢ်, အဃိသတးန့ၣ်န့ၣ်ဒီး မိၢ်ပၢ်အတၢ်ကျဲးစၢး တဘျီတခီၣ်ဒီး ပၢ်ကျဲးစၢးအီၤလီၤ. ဒ်သိးကလၢကပှဲၤ တဘျီတခီၣ်ဒီး မိၢ်ဘၣ်နုာ်လီၤကျဲးစၢးတၢ်လၢပၢ်အသိးအကျါ ဒ်သိးဒီး ဟံၣ်ဖိဃီဖိကမ့ၢ်တၢ်လၢတၢ်ပှဲၤလီၤ. ဒ်သိးပတဲ ပတံၤသးပှၢ်န့ၣ်န့ၣ် အဖိကြၢးအိၣ်မး ဆံဆဲၣ်ဂၤအဂၤ 20, မ့ၢ်ကဲထီၣ်ကသံၣ်သရၣ် ခဲလၢာ်ခဲဆ့တဘျီဃီဒီး ပမ့ၢ်ဘၣ်ဆူးဘၣ်ဆါ ပတကိၢ်ဘၣ်တၢ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကစၢ်ယွၤဟ့ၣ်အီၤအဖိသၢဂၤ, ဒီးဖိသၢဂၤလီၤလီၤ ကဲထီၣ်ဘၣ်ကသံၣ်သရၣ်, ဒီးပစံးဘျုးကစၢ်ယွၤအဘျုးအဖှိၣ်လီၤ. ဒီးပထံၣ်ဘၣ်လၢဟံၣ်ဖိဃီဖိတနီၤခီဖျိ ပၢ်တၢ်သုးတၢ်ကျဲၤ, ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယသုးကျဲၤတၢ်ကတဲာ်ကတီၤတၢ်လၢယဖိယဲအဂီၢ်လီၤ. လဲၤအိၣ်လၢထံဂၤကီၢ်ဂၤမၤလိမၤဒိးတၢ်အခါန့ၣ် ဖိဆံးလံၤဆံးအိၣ်တ့ၢ်လၢဟံၣ်လၢဃီ, တၢ်လၢယမၤသ့န့ၣ် ယကွဲးန့ၢ်တၢ်ပရၢအခါ ယကွဲးန့ၢ်အမိၢ်တၢ်ပရၢအခါ ယကွဲးန့ၢ်ယဖိသၢဂၤလီၤလီၤအဂီၢ်လီၤကွၢ်, ဖိခွါဒိၣ်, ဖိမုၣ်, ဒီးဖိခွါဆံး, သၢဂၤလီၤ. ယသ့ၣ်ညါမ့ၢ် ပှၤတဆၢန့ၣ်န့ၣ် တမ့ၢ်အမိၢ်ဖးန့ၢ်အီၤ တမ့ၢ်ကကနၣ်ဃုာ်, ဘၣ်ဆၣ်မ်န့ၣ်ဒီး ယပာ်ဖျါထီၣ်ပၢ်တၢ်အဲၣ်, ဒီးယအဲၣ်ဒိးတဲလၢပၢ်တၢ်အဲၣ်န့ၣ် ကဘၣ်ဒိးန့ၢ်မိၢ်တၢ်အဲၣ်, ဘၣ်ဆၣ်ပှၤတဲတန့ၢ်ဘၣ် နမၤတန့ၢ်, ဒီးယဖိမံဆူၣ်မံဆါဒၣ်လဲာ်န့ၣ်ဒီး အခီပညီန့ၣ်န့ၣ် အနါစ့တံၢ်ဘံၣ်ဘၣ်, ဒီးအနါအံၤထံယွၤတၢ်ယွၤ, ဖဲန့ၣ်ခဲလၢာ် နမ့ၢ်တရံးဒီး အနါစ့န့ၣ်ထီၣ်ဂီၤထီၣ်ဒီးအမူလီၤထီၣ် တဲ ကမၤဒ်လဲၣ် ဒီးယဆူၣ်န့ၢ်အနါအ့ၣ် ဒီးပာ်လၢအတသးဘၣ်အၢအဖိဒီးဆူၣ်န့ၢ်အနါအ့ၣ်နီၤ, ဒီးဆိကမိၣ်လၢပာ်တၢ်အဲၣ်န့ၣ်လၢပှဲၤမနုၤညါ, ဘၣ်ဆၣ်မ်န့ၣ် ယဖိန့ၣ်တခီၣ်နၢမူသးလၢယၤနီတဘျီ, ယမ့ၢ်ဟဲက့ၤတုၤလၢထံဂၤကီၢ်ဂၤန့ၣ်န့ၣ် ထံဂၤကီၢ်ဂၤဒီး ပဟဲက့ၤတုၤဒီး ပအဲၣ်ဒိးနၢမူနၢဆှီပဖိယဲနီၤ, ပကွၢ်ဒိၣ်တဂၤ ယကနၢမူအီၤတဘျီဃီဒီး ကျံးတဂၤအသးလၢ ယၤလုၢ်တဘျီဃီဒီး, ဒီးဖိမုၣ်ဖိတဂၤန့ၣ် နမ့ၢ်လဲၤဆူအကပၤစ့ၢ် အိၣ်ဝဲဃ့ၢ်ဆူဝဲန့ၣ်တခီလီၤ. ပှၤလၢအခီၣ်အဲၣ်အသးန့ၣ်အိၣ်ဒၣ် ဖိခွါဆံးလီၤ. ဖိခွါဆံးအိၣ်ဒၣ်ခီၣ်အဲၣ်အသး, ဒီးနဘၣ်နၢမူနၢဆှီ, ဒီးတၢ်ကိၢ်ကတီၢ်ဒီး ပစံးလီၤလၢတၢ်ဖးလၢ် ဖဲန့ၣ်အခါန့ၣ် ပအိၣ်ဝဲဒၣ်လၢ Uncle Henry Pound ဒီးခဲအံၤန့ၣ်န့ၣ် ပၢ်စူၢ်ကၠၢအိၣ်ဖဲန့ၣ်ဘၣ် စံးဖီလာ်ဒီး တၢ်ကိၢ်ကတီၢ်ဒီး ဖိန့ၣ်လိာ်ကွဲ ဒီးပဆ့ၣ်နီၤအိၣ် ဒီးပမၤယၤကိးပံာ်ဖိလၢဖးလၢ်, ဒီးဖိခွါဆံးဖိတဂၤန့ၣ် ယသ့ၣ်နီၣ် ဖိခွါဟဲအီၤ, ပၢ်ကနၢမူနၤ, ဖိခွါဟဲ, အခီၣ်ထံးတဘျီခံဘျီ, ယထံၣ်ဖိခွါမၤ ဖိခွါဟဲအီၤ, တဟဲ, ဒီးလူၤခိၣ်လူၤကွဲ, လူၤခိၣ်လူၤကွဲဒီး ထဲန့ၣ်ဒီး ဖိခွါဟဲဘၣ်, အိၣ်ဒၣ်ပၢ်ကနၢမူနၤဘၣ်, ပၢ်ကအဲၣ်နၤတဘျီဃီ, နဝဲၢ်စဲန့ၣ် တခီၣ်အဲၣ်သး, တဆံဒီးအမိၢ်အီၤန့ၣ် အိၣ်ဖဲတၢ်ကပၤတဲဒၣ်လၢ နဒၣ်နနၢမူတၢ်ဆူၣ်ဧါယံလီၤ. နနၢမူတၢ်မ့ၢ်ဆူၣ်ထဲန့ၣ်ဒီး နၢမူစ့ၢ်ကီးယၤစ့ၢ်ကီး, အမိၢ်တဂၤန့ၣ် ခီၣ်လီၤအဲၣ်သးလၢအဖိယဲခၢၣ်စး, ဒီးပဘၣ်နံၤအီၤလီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပၢ်အဲၣ်ဒိးပာ်ဖျါထီၣ်အတၢ်အဲၣ်အလၢပှဲၤ, ဒီးတၢ်လၢဖိမိၢ်တဂၤန့ၣ်န့ၣ် ဖိအဲၣ်အီၤတလၢအဲၣ်နီတဘျီဘၣ် ယကနၣ်စ့န့ၣ်န့ၣ်, ဒီးဘၣ်ဆၣ်က့ဝဲပၢ်ယဲန့ၣ်ဒ်ဒီး ဖိအဲၣ်အပှၤလၢအကတီၢ်အကတီၢ်ဖိအီၤလီၤ. ပာ်ဒ့ၣ်ပာ်ကမၣ်ဝဲ အိၣ်အါမံၤအါမံၤအီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကဲဘၣ်ပၢ်ဒီးပသးခုအီၤလီၤမး. အဃိသတးန့ၣ်ဒီး ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ပဂီၢ်တမ့ၢ်ပၢ်လၢပှဲၤ, ပကျဲးစၢးတၢ်ဘၣ်ဆၣ်က့န့ၣ်ဒီး လၢဖိသ့ၣ်တဖၣ်အဂီၢ်န့ၣ်ဒီး တဘျီတခီၣ်ဒီးထံၣ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်သ့ၣ်တဖၣ် လၢပှဲၤထီၣ်အဂီၢ် မ့ၢ်ယွၤကျဲၤ, ကလၢထီၣ်ပှဲၤထီၣ်အဂီၢ်န့ၣ် မ့ၢ်ဒၣ်ကစၢ်ယွၤကျဲၤဝဲဒၣ်အံၤန့ၣ်လီၤ. တၢ်ဂ့ၢ်မိၢ်ပှၢ်တၢတမံၤန့ၣ် နလုၢ်ထီၣ်ယၤကမၤသံ, ပၢ်တဂၤန့ၣ် လဲၤလုၢ်ထီၣ်အဖိဒ်သိးကမၤသံဝဲန့ၣ် ကစၢ်ယွၤတဲဝဲ နဖိနဘၣ်လုၢ်ထီၣ်ယၤ စီၤအၤဘြၤဟၣ်န့ၣ်, ဘၣ်ဆၣ်ယွၤမၤပူၤဖျဲးလံ, အဝဲန့ၣ် မ့ၢ်နတၢ်နာ်ဒိကနၣ်ခဲလၢာ် ဘၣ်ဆိၣ်ဂ့ၤဝဲဒၣ်. အဝဲပမ့ၢ်ကွၢ်လၢဖိန့ၣ်န့ၣ် ပၢ်တဂၤန့ၣ်အတၢ်နာ်, တၢ်နာ်န့ၣ်ကလဲၤမၤသံအဖိ, ဖိတဂၤန့ၣ်န့ၣ် အခီပညီဒိၣ်ထီၣ်သီသီဖိလီၤ တဘျီဃီဒီးလဲၤကိးဝဲဒ်သိးကလုၢ်ထီၣ်ပာ်ထီၣ်ဝဲ, ပၢ်အတၢ်နာ်န့ၣ်န့ၣ် လၢဖိအဂီၢ်န့ၣ်မ့ၢ်တၢ်သံလီၤ. လၢဖိအဂီၢ်န့ၣ်မ့ၢ်တၢ်သံ ကလုၢ်ထီၣ်ပာ်ထီၣ်ဝဲလီၤ. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤအီၤန့ၣ်န့ၣ် မၤကွၢ်ဝဲဒၣ် ပၢ်တဂၤအံၤအတၢ်နာ်, ပၢ်တဂၤအံၤအတၢ်နာ်အိၣ်ထဲလဲၣ်. ဒီးအဝဲပမ့ၢ်ဖးကွၢ်လၢ 1 မိၤၡ့အဆၢဒိၣ် 22 အဝဲညါ ပကထံၣ်ဘၣ်ဝဲဒၣ်လၢ စီၤအၤဘြၤဟၣ်လဲၤဝဲဒ်သိးဒီးကလုၢ်ထီၣ်ပာ်ထီၣ်အဖိခွါအဂီၢ်, ဘၣ်ဆၣ်က့န့ၣ်ဒီးကစၢ်ယွၤန့ၣ် မၤပူၤမၤဖျဲးဝဲဒၣ်အံၤန့ၣ်လီၤ. စီၤအၤဘြၤဟၣ်ယူာ်ထီၣ်စု ဒီးဟံးန့ၢ်ဒီတဘ့ၣ်န့ၣ် ဒ်သိးကမၤသံအဖိခွါလီၤ. ဒီးယွၤအကလုၢ်ကိးထီၣ်အီၤလၢမူခိၣ်ဒီးစံးဝဲဒၣ်, စီၤအၤဘြၤဟၣ်ဧၢ, စီၤအၤဘြၤဟၣ်ဧၢ, ဒီးစံးဝဲဒၣ်, ကွၢ်ကွၢ်, ယၤလီၤ. ဒီးစံးဝဲဒၣ်, ယူာ်ထီၣ်နစုလၢဖိသၣ်အလိၤတဂ့ၤ, မၤအီၤနီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်အံၤ ယသ့ၣ်ညါလၢနပျံၤယွၤ ယမၤန့ၢ်နဖိခွါ, နဖိခွါတဂၤဃီန့ၣ် နတကညးဘၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤမၤကွၢ်ပှၤ လၢပတၢ်ဘၣ်ထွဲဒီးပဟံၣ်ဖိဃီဖိသ့ၣ်တဖၣ်, တဘျီတခီၣ်န့ၣ် ပဘၣ်လုၢ်ထီၣ်ပဖိ, ပမၤကစၢ်ယွၤတၢ်ဖံးတၢ်မၤ, ပှၤတနီၤမၤတၢ်ပၢၢ်ဆၢ, တဘျီတခီၣ်မၤပဒိၣ်ပပှၢ်, တၢ်မၤပှၤတနီၤန့ၣ် လဲၤမၤတၢ်လၢထံဂၤကီၢ်ဂၤ, ဘၣ်အိၣ်ယံၤအိၣ်လီၤဖးဒီးဖိလံၤသ့ၣ်တဖၣ်, ကနၣ်က့ၤတချုးလၢၤ ဘၣ်လုၢ်ထီၣ်ပာ်ထီၣ်အဖိ, ဘၣ်ဆၣ်က့အီၤန့ၣ်ဒီး လၢတၢ်အံၤအပူၤန့ၣ်န့ၣ် ကစၢ်ယွၤမၤကွၢ်ပှၤ ဒ်သိးဒီးကထံၣ်ဘၣ်ပတၢ်စူၢ်တၢ်နာ်, ပတၢ်သးတီဒီးကစၢ်ယွၤ, ပတၢ်သန့ၤပသးဒီးကစၢ်ယွၤ, ဒီးကစၢ်ယွၤကဆိၣ်ဂ့ၤပှၤအါန့ၢ်အန့ၣ်, ဒီးကစၢ်ယွၤကဆိၣ်ဂ့ၤက့ၤ ကယဲၢ်ပှၤကလုာ်တဖၣ်လၢဟီၣ်ခိၣ်ချၢ ခီဖျိပၢ်တဂၤအံၤအတၢ်နာ်အဃိအံၤန့ၣ်လီၤ. နမ့ၢ်ပာ်နသးလၢနကလုၢ်ထီၣ်နဖိဘၣ်ဆၣ်က့န့ၣ်ဒီး ယွၤဒုးကဲထီၣ်က့ၤအီၤလၢ မ့ၢ်နတၢ်နာ်ဒိကနၣ် ပှၤဟီၣ်ခိၣ်ဖိခဲလၢာ်န့ၣ် ဘၣ်ဆိၣ်ဂ့ၤလီၤ. အဃိသတးဒီး ပၢ်သ့ၣ်ဧၢ, ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. တဘျီတခီၣ်န့ၣ် ပတၢ်ဖံးတၢ်မၤသ့ၣ်တဖၣ် ဘၣ်ဒိဘၣ်ထံးတၢ်အါမးလီၤ. ဘၣ်ဆၣ်က့အီၤန့ၣ်ဒီး လၢတၢ်ဒိကနၣ်ကစၢ်ယွၤအပူၤန့ၣ် မၤစၢ်ကီး, ဒီးကစၢ်ယွၤန့ၣ်န့ၣ် ကဆိၣ်ဂ့ၤက့ၤ ပှၤကလုာ်တဖၣ်ခဲလၢာ် လၢပတၢ်စူၢ်တၢ်နာ်ဒီးပတၢ်လုၢ်ထီၣ်ပသးပၢၢ်တုၤလၢပဟံၣ်ဖိဃီဖိဒူၣ်ဖိထၢဖိဒၣ်လဲာ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် ဖိတၢ်န့ၢ်သါယဃ့ယဲၢ် ဒ်ယဃ့အသိးနမၤန့ၣ်, အခီပညီန့ၣ် အဝဲအံၤန့ၣ် လံာ်လူၤကၣ်အဆၢဒိၣ် 15 ပာ်ဖျါဒၣ်လၢ ဖိသဒါတဂၤန့ၣ်ဃ့တၢ် လၢအပၢ်တၢ်အီၣ်တၢ်န့ၢ်သါခဲလၢာ်ခဲဆ့လၢအကြၢးဒီးအီၤန့ၣ် ကဒိးန့ၢ်ဘၣ်ဝဲလီၤ. ဘၣ်ဆၣ်ပၢ်တဂၤအံၤတသ့ၣ်ညါဝဲ, ပၢ်သ့ၣ်သ့ၣ်ဒီးကသ့ၣ်ညါဝဲအီၤလီၤ. ဖိတဂၤအံၤန့ၣ် ကမၢထဲလဲၣ်, ကလဲၤဆူတၢ်အၢတၢ်သီထဲ ဘၣ်ဆၣ်မ့ၢ်န့ၣ် လၢလံာ်စီဆှံညါန့ၣ် တပာ်ဖျါနီတမံၤလၢပၢ်ဟ့ၣ်ပလီၢ်အီၤ, ပၢ်ဒုးသ့ၣ်ညါအီၤ, ပၢ်တဲနၢ်ပၢၢ်အီၤ, ဒီးပၢ်အခီပညီန့ၣ်န့ၣ် ကတိၤဆိတံၢ်ဃာ် ဒ်သိးဖိတဂၤအံၤကပလီၢ်ပဒီသး ပၢ်တတဲနၤနီတမံၤ, ပၢ်ပျၢ်လီၤ ပၢ်ဟ့ၣ်လီၤ ခဲလၢာ်ခဲဆ့လီၤ. အဃိသတးန့ၣ် တဘျီတခီၣ်န့ၣ်န့ၣ် ပပျဲပဖိဆၢ, ပပျဲပဖိဆၢ, ဒ်အဝဲသ့ၣ်အတၢ် ပဟ့ၣ်အဝဲသ့ၣ်တဖၣ်န့ၣ် freedom လီၤ. ဒ်အဝဲသ့ၣ်တၢ်ဘၣ်သးအသိးကမၤဝဲ, ဒီးအဝဲန့ၣ်ဒီး လၢခံအီၤန့ၣ်ဒီး ပထံၣ်ဘၣ်လၢ ဒီးပတၢ်မၤလိန့ၣ်တဲဒၣ်လၢ ယမၤလိက့ၤနတၢ်အဲၣ် လၢခံအီၤန့ၣ် ဖိတဂၤအံၤန့ၣ် မၤလိန့ၢ်က့ၤပၢ်တၢ်အဲၣ် ဖဲအစုကတၢၢ်အခီၣ်ကတၢၢ်ခဲလၢာ်ခဲဆ့အခါန့ၣ်လီၤ. ဟဲက့ၤတူၢ်လိာ်လၢပှဲၤန့ၣ်, ဟဲက့ၤတူၢ်လိာ်, ဖိတဂၤန့ၣ် ဖဲဘၣ်ကီဘၣ်ခဲဝဲ ပသ့ၣ်ညါခဲလၢာ်ခဲဆ့လီၤ. Prodigal son အဝဲဒၣ်သ့ၣ်ညါက့ၤပၢ်တၢ်အဲၣ် ခီဖျိလၢဖိဆၢန့ၣ် အတၢ်ကီတၢ်ခဲ, ပတဟ့ၣ်ပလီၢ်ဖိနီတမံၤဘၣ်, ပတဲဖိဖိတချုးဘၣ်, ပတဲဒီးတနကနၣ်ဝဲဘၣ်, လူၤအသးမၤအသး, ဖဲအသးဒၣ်ဝဲန့ၣ် အဲၣ်ဒိးလဲၤဝဲမၤဝဲတၢ်ခဲလၢာ်န့ၣ်န့ၣ် ပၢ်တၢ်ဟ့ၣ်သါ ပၢ်တၢ်န့ၢ်သါခဲလၢာ်ခဲဆ့န့ၣ် မၤလၢာ်ဝဲလီၤ. ဘၣ်ဆၣ်က့န့ၣ်ဒီး ပၢ်သ့ၣ်ဧၢ, ပၢ်သ့ၣ်ဧၢ, ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. တဘၣ်သးဟးဂီၤတဂ့ၤ. လၢတၢ်ထုကဖၣ်အပူၤန့ၣ်သ့ၣ်နီၣ်ထီၣ်, လၢတၢ်မုၢ်လၢ်အပူၤန့ၣ်န့ၣ် မုၢ်လၢ်ကွၢ်ထွဲ, အဝဲအံၤဒီး ဖိတဂၤအံၤန့ၣ် ကမၤလိန့ၢ်က့ၤပၢ်တၢ်အဲၣ်, ဒီးကဟဲက့ၤဆူပၢ်တၢ်အဲၣ်ဒီးပၢ်ကဘၣ်နဲၣ်က့ၤအီၤကျဲလီၤ. ဟဲက့ၤတူၢ်လိာ်လၢပှဲၤ အဝဲအံၤန့ၣ် ဟ့ၣ်က့ၤအီၤ တၢ်ဖိတၢ်လံၤခဲလၢာ်ခဲဆ့အလၢပှဲၤ, ခီၣ်ဖံးမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤ, ပသံးမ့ၢ်ဂ့ၤ, မၤမုာ်မၤပှဲၤလၢဖိတဂၤအံၤအဂီၢ်, ဒီးနဲၣ်ကျဲက့ၤအလၢအပှဲၤအံၤန့ၣ်လီၤ. အဃိသတးန့ၣ်ဒီး ပတမ့ၢ်ပှၤလၢပှၤပှဲၤဘၣ်. တဘျီတခီၣ်ဒီး ပဟ့ၣ်ပလီၢ်ပဖိယဲန့ၣ် တမ့ၢ်တချုးကဒါ, မၤဒ်န့ၣ်တဂ့ၤ, မၤဒ်အံၤတဂ့ၤ, ရ့ဒီးပှၤဒ်န့ၣ်တဂ့ၤ, ဒီးအခီပညီန့ၣ် တၢ်ဖဲပသ့ဒ်ဒီးပမၤအီၤလီၤ. ပဟ့ၣ်ပဖိယဲ tuition, ဘၣ်ဆၣ်က့ဒီး ပကသိၣ်လိက့ၤအီၤလီၤတံၢ်လီၤဆဲး, ပဟးသိၣ်လိလံာ်စီဆှံဧၢတၢ်ဧၢ, ဘၣ်ဆၣ်က့ပဖိယဲန့ၣ် ပကသိၣ်လိအီၤ, ပတဲလၢရူးလံာ်စီဆှံ ဘၣ်ဆၣ်က့န့ၣ်ဒီး တၢ်ဂံၢ်စၢ်ဘါစၢ်မ့ၢ်အိၣ်ဒၣ်လဲာ်န့ၣ်န့ၣ် ပနာ်လၢကစၢ်ယွၤန့ၣ် ကမၤလၢပှဲၤက့ၤခဲလၢာ်ခဲဆ့လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ပၢ်အဲၣ်ဒိးဆံးဖိအဃိ, ပၢ်အဲၣ်ဒိးဆံးဖိအဃိ, တၢ်ဆါကွံာ်ယၤကဲဃိာ်ဖိ, အဝဲအံၤန့ၣ်န့ၣ် စီၤယၤကိာ်လီၤ. အဝဲဒၣ်အဖိ 12 ဂၤ, ဒီးအဝဲအဲၣ်ဒိးဆံးဝဲဘၣ်စီၤယိၤသးန့ၣ် အဝဲမ့ၢ်ပှၤသဒါအဖီခိၣ်ဖိန့ၣ်လီၤ. အဝဲအဲၣ်ဒိးဆံးဒီးစီၤယိၤသးန့ၣ်လၢ အသးပှၢ်မးမၤန့ၢ်ဝဲဒၣ်, ဒီးကတဲာ်ကတီၤန့ၢ်အဖိခွါအဂီၢ်ဆ့ကၤလၢအဂ့ၤ, ဒီးပာ်လၢအကပၤ, ဒီးအံးထွဲကွၢ်ထွဲဝဲ လီၤတံၢ်လီၤဆဲးလီၤ. ဒီးဖိအဂၤယဲဒ်ဒီး ပမ့ၢ်ဘၣ်တဲဒ်ဒီး လဲၤဆူ တၢ်ကွၢ်သိလီၢ် ဂီၤဖံးအလီၢ် ဒီးဘၣ်လဲၤကွၢ်သိဂီၤဖံးလၢပှၢ်လၢ်ကျါ, ဒီးပၢ်တဂၤအံၤန့ၣ် ပာ်ဒၣ်အဖိလၢအကပၤ ပတဲလၢ လက်သက်မွေး န့ၣ်လီၤ. အဲၣ်ဘၣ်ဝဲလီၤတံၢ်လီၤဆဲး, ဒီးအဒီပုၢ်ဝဲၢ်အဝဲၢ်အဂၤကန့ၣ်ကွၢ် အပုၢ်ဝဲၢ်တလိၣ်, အဃိသတးန့ၣ် ပၢ်အဲၣ်ဒိးဆံး ပအဲၣ်ဒၣ်လီၤ ပဖိယဲန့ၣ် ပအဲၣ်ဒိး တဘျီတခီၣ်န့ၣ် ဖျါဒိၣ်ဆံးက့ၤဒ်န့ၣ် သိးသ့ၣ်တဖၣ်န့ၣ် အိၣ်ဝဲဒၣ်, ဒီးအဝဲအံၤန့ၣ်ဒီး အဒီပုၢ်ဝဲၢ်န့ၣ် သးဒိၣ်အီၤ သူၣ်ဟ့သးဟ့အီၤ တၢ်မံမီၢ်အကစၢ်ဟဲ, အခီပညီန့ၣ် ပကမၤသံအီၤ အတၢ်မံမီၢ်ကကဲထီၣ်ဒ်လဲၣ်န့ၣ်န့ၣ် စီၤယိၤသးန့ၣ် မံမီၢ်ဝဲဒၣ်လၢဘုကဒိၣ်ယဲန့ၣ် ဘၣ်သကူးလီၤသးလၢအမဲာ်ညါ မုၢ်ဧိၤလါဧိၤဆၣ်ဧိၤဖီဧိၤဆၢန့ၣ် ဘၣ်သကူးလီၤသးလၢအမဲာ်ညါဒီး အဝဲၢ်ဆၢန့ၣ်န့ၣ် ခီဖျိ စီၤယိၤသးဒီးအတၢ်ကတိၤတဃိ ဆါကွံာ်ဝဲလီၤ. အဃိသတးန့ၣ်ဒီး ပၢ်အဲၣ်ဒိးဆံးဖိအဃိ တၢ်ဆါကွံာ်ယၤ ကဲဃိာ်ဖိလီၤ. လၢကဲတၢ် ကဲလီၤအခီပညီန့ၣ် တၢ်ခ့တၢ်ပှၤလီၤ. မၤကဒီးတဆီ ကဲလီၤပှၤဃိာ်ဖိတဂၤလီၤ. တၢ်မုၢ်လၢ်မနုၤမးတအိၣ်. ဘၣ်ဆၣ်က့န့ၣ်ဒီး ပၢ်တၢ်ဆိၣ်ဂ့ၤလီၤဘၣ်ယၤ ကဲထီၣ်ယဲ စီၤပၤတဂၤ. အဃိသတးန့ၣ်ဒီး ပတၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် ပတၢ်အဲၣ် ပတၢ်မုၢ်လၢ် တၢ်လၢဖိတဂၤအံၤအဂီၢ် ဒ်ကစၢ်ယွၤတိာ်ပာ်တၢ်အသိးန့ၣ် အိၣ်ဝဲတန့ၣ်လၢတလီၤမၢ်. အဃိသတးန့ၣ်န့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပၢ်ယဲန့ၣ်န့ၣ် ပဖိယဲန့ၣ် တဘျီတခီၣ်ဒီးလီၤမၢ်ကွံာ်ဝဲ, ပတထံၣ်တုၤကွၢ်ဖျါ တဘျီတခီၣ်ဒီးလၢထံကီၢ်တၢ်အိၣ်သးအဖီခိၣ်, တၢ်ဖံးတၢ်မၤအဖီခိၣ်, ဘၣ်လဲၤဖံးလဲၤမၤတၢ် အဖိသးစၢ် ဖိမုၣ်သးစၢ်ယဲန့ၣ်ဒီး ပၢ်တဂၤအဂီၢ်န့ၣ်ဒီး အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ ဘၣ်ထုကဖၣ်တၢ်လီၤ. အဃိသတးန့ၣ် မ့ၢ်အိၣ်လၢကုၢ်လီၢ်, မ့ၢ်အိၣ်လၢပှၤဆါကွံာ်အီၤလီၢ်, မ့ၢ်အိၣ်လၢဃိာ်ပူၤ ဘၣ်ဆၣ်က့န့ၣ်ဒီး ယွၤတၢ်ဆိၣ်ဂ့ၤန့ၣ် အိၣ်ဝဲဒၣ်လၢဖိတဖၣ်အံၤအဂီၢ်လီၤန့ၣ် အဝဲယဲန့ၣ်န့ၣ် ပကအိၣ်ဒီးတၢ်နာ်လၢပှဲၤ အဝဲန့ၣ်မ့ၢ်ဝဲဒၣ်ပၢ်သၢဂၤတဂၤလီၤ. ပၢ်လွံၢ်ဂၤတဂၤန့ၣ် ပၢ်တနာ်မိၢ် ဆံးစၢ်ယၤ, ပၢ်န့ၣ်တနာ်လၢမိၢ်တဂၤန့ၣ် ကဆံးစၢ်ယၤ, အိၣ်တအုးန့ၣ် မ့ၢ်ယွၤမၤ အဝဲစီၤစဃၤရံလီၤ. စီၤစဃၤရံအီၤန့ၣ် ကလုၢ်ဟဲတဲဘၣ်အီၤ အခီပညီန့ၣ်န့ၣ် နမါ ကဆံးစၢ် ကဒၢထီၣ် ကဆံးစၢ်န့ၣ် အတမ့ၢ် နဖိကအိၣ်န့ၣ် တၢ်ဆိၣ်ဂ့ၤဆိၣ်ဝါဖးဒိၣ်န့ၣ် ပှၤမ့ၢ်တဲနၤဒ်န့ၣ် ပှၤတဘၣ်သူၣ်ခုသးခုသူၣ်ဖှံသးညီန့ၣ် အခဲကွၢ်လီၤက့ၤအသးတဘျီဃီဒီး ပၢ်န့ၣ်န့ၣ် တနာ်လီၤနံၤအသးလၢ တနာ်လီၤနံၤအမါအီၤ ဘၣ်မနုၤအသူၣ်က့သးပှၢ်ခ့ခါဆၢကတီၢ် အမ့ၢ်တဲအီၤန့ၣ်န့ၣ် တဆူၣ်တချ့တဖျးတလး အခီပညီန့ၣ် ဒီးသူၣ်အိၣ်သးအိၣ် ဒ်တၢ်ဖံးတၢ်ညၣ်အသိးဒ်ဒီး အဝဲဒ်ဒီး ကကွၢ်ဒ်တၢ်ဖံးတၢ်ညၣ်အသိး အဃိသတးန့ၣ် အဝဲတမၢဝဲလီၤကွၢ် တမၢဝဲတသ့ဧိၤ တမ့ၢ်ဧိၤ တကးအီၤ အဝဲတဲကဒီးဝဲဒၣ် ယမါစၢ်မီၤန့ၣ် အသးပှၢ်သဃဲးလံ နတဲတၢ်န့ၣ် ကွၢ်တဲကွၢ်တဲ အဃိသတးန့ၣ် ပမ့ၢ်တဲလၢမုၢ်မဆါတနံၤညါအံၤန့ၣ် ပှၤတဲလၢ gene ထဲး နဟဲတ့ၢ်နီၣ် gene တဂ့ၤ ဒီးကလုၢ်အီၤတဲဒၣ်လၢ ယတတ့ၢ်လီၤ gene ဘၣ် ယတ့ၢ်လီၤန့ၢ်နၤဟဲ ယတ့ၢ်လီၤန့ၢ်နၤကသူ တၢ်ဆိၣ်ဂ့ၤဆိၣ်ဝါ နဖိကအိၣ် အဃိသတးန့ၣ်န့ၣ်ဒီး လၢကတနာ် ဒီးကလုၢ်တဲ နမ့ၢ်တနာ် တၢ်တိၢ် တၢ်ကမၤအသး ဘၣ်ဆၣ်ဝဲန့ၣ် မ့ၢ်လၢတနာ်အဃိသတး နကတိၤတၢ်တသ့ နကအိၣ်တအုးလီၤ ကတိၤတၢ်တသ့ တအိၣ်တအုးလီၤ ဒီးအမါန့ၣ် အမါန့ၣ်ဒၢထီၣ်ဒီးလၢခံဆံးစၢ်န့ၣ်အဖိ ဆံးစၢ်န့ၣ်အဖိတဘျီဃီဒီး ကလုၢ်ဝဲတဲလၢနဘၣ်ယုၢ်အမံၤလၢစီၤယိၤဟၣ်န့ၣ် ပှၤယဲဟဲလၢကယုၢ်အမံၤတဘျီဃီဒီး ပှၤတဲနကယုၢ်အမံၤဒ်လဲၣ် အမါန့ၣ်တဲဒၣ်လၢ ဘၣ်ယုၢ်အမံၤလၢစီၤယိၤဟၣ် ဒီးပှၤလၢအဟဲ ဒီပုၢ်ဝဲၢ်တံၤသကိးကဲန့ၣ် နဒူၣ်ဖိထၢဖိအကျါန့ၣ် စီၤယိၤဟၣ်တအိၣ်ဘၣ် စီၤယိၤဟၣ်လီၤ. ကဲမ့ၢ်စ့ၢ်တံၤကွၢ်အပၢ်, အပၢ်န့ၣ်ဃ့တၢ်ကွဲးဒီး အပၢ်န့ၣ်ကွဲးလီၤဝဲ, ကွဲးလီၤဝဲဒၣ်အမံၤမ့ၢ်စီၤယိၤဟၣ်လီၤ. အခိၣ်လိၤယံၤ, တုၤမ့ၢ်အဒိးန့ၢ်ဘၣ်အဖိဒုဒီး မၤန့ၢ်ဝဲအံၤန့ၣ်, ဒီးအဝဲနာ်ဝဲအံၤန့ၣ် မ့ၢ်တၢ်နီၢ်နီၢ်လၢအဂီၢ်လံန့ၣ်ဒီး အဝဲဒၣ်နာ်က့ၤဝဲဒီးအထးခိၣ်န့ၣ်အိးထီၣ်အသးဒီး ယွၤအသးစီဆှံဟဲလီၤလၢအလိၤလီၤ. အဃိသတးဒီး ပဝဲပၢ်တနီၤနီၤန့ၣ် ပတနာ်ဖိတၢ်မ့ၢ်တၢ်ဘၣ်. ပဆိကမိၣ်တၢ်လၢပှၤတဂၤအံၤန့ၣ် ဘၣ်ကကဲထီၣ်ကဲထီၣ်, ဒီးလၢယပျီလံာ်စီဆှံကၠိန့ၣ် ယဖးထံၣ်ထူအဲၣ် တဲယၤ, ပှၤဝဲဒၣ်နကကဲဒၣ် ဆရာရောင်ရောင် ဝမ်းချောင်းချောင်း, ဆရာရောင်ရောင် ဝမ်းချောင်းချောင်း, မ့ၢ်လၢမ့ၢ်အီၤလီၤကွၢ် ဖျိလံာ်စီဆှံကၠိမတၤမးတအဲၣ်ဒိးကိးနၤ, ကီၢ်တကူၣ်တအဲၣ်ဒိးကိးနၤ, လံာ်စီဆှံကၠိတအဲၣ်ဒိးကိးနၤ, Father Muller အါတက့ၢ်ကိးပှၤ, ဒီးမၢပှၤ မတၤမးတကိးနၤ, ခဝ့ၡၢၣ်အိၣ်ကီၢ်အိၣ် တၢ်အိၣ်ဖှိၣ်အိၣ် တၢ်ဆံးဆူ ခိဒုသဝီ, ဒ်ဆံးဒီး ကစၢ်ယွၤအဘျုးအဖှိၣ်ဒီး မၤဘၣ်တၢ်ကစီဒီလီၤ. ဒီးအခဲအံၤဒ်ဒီး အခီပညီန့ၣ် ကစၢ်ယွၤအဘျုးအဖှိၣ်လီၤနီၤ, ဘၣ်ကဲဘၣ်ကီၢ်ခိၣ် one time ဝံၤလံ, တနံၣ်ဝံၤလံ အခဲအံၤ ပှၤဃုထၢပှၤလၢ second time န့ၣ်နီၤ ကပတုၤလၢ 2028 နံၣ်, ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ်န့ၣ် ပတၢ်မုၢ်လၢ်လၢပဖိယဲန့ၣ် တအိၣ်အါအါ ဒ်ဒီးပှၤတဲအီၤန့ၣ်ဒီး တဘျီတခီၣ်န့ၣ် ပအဲၣ်ဒိးလၢ ကဒီးဘၣ်ကဆီ, ဒီးကသ့ၣ်ယဲန့ၣ် ကဝီၤဝးတရံးအီၤ, တၢ်ဒ်န့ၣ်အသိးသ့ၣ်တဖၣ်အိၣ် ဘၣ်ဆၣ်က့န့ၣ်ဒီး တဒီးဘၣ်ကဆီဧၢ, ဆီဒီးမးတဒီးဘၣ်ယဲ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဘၣ်မုၢ်လၢ်တၢ်လီၤ. အဒိၣ်အါလၢပဖိသ့ၣ်တဖၣ်, ယဲယွၤတၢ်အဃိသတးမ့ၢ်မဆါန့ၣ် ယတဲလၢ ပဖိပလံၤယဲန့ၣ် ကကဲထီၣ်ဒၣ် ဝန်ကြီး, ကကဲထီၣ်ဒၣ် သမ္မတ, ကကဲထီၣ်ဘၣ်ဝဲပှၤကူၣ်သ့, ပှၤဖးဒိၣ်ဖးသံသ့ၣ်တဖၣ်, ဒီးအနီၢ်နီၢ်ဒုဒီး မိၢ်ပၢ်ဖံဖုဆၢန့ၣ် ကတဲာ်ကတီၤတၢ်ဒ်န့ၣ်လီၤကွၢ်. ဒီးလၢညါခီ ဒ်သိး ကီၢ်ဒဝဲၢ်ဘျံး အဝဲသ့ၣ်အိၣ်ဒီး တီၤထီကၠိသ့ၣ်တဖၣ် အဝဲဆၢန့ၣ်န့ၣ် ကီၢ်ချၢလွံၢ်ထူၣ် ကီၢ်ပသံၣ်မီၤဖုသး အဝဲဆၢန့ၣ် ကျဲဒံးဃာ်တၢ်ခဲလၢာ်ခဲဆ့လၢဖိလံၤဆၢန့ၣ်န့ၣ် ကဒိၣ်ထီၣ်ထီထီၣ် ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပၢထံပၢကီၢ်လၢတၢ်တီတၢ်လိၤအပူၤ ဘၣ်ဆၣ်က့န့ၣ်ဒီး မုၣ်ကီၤလံၢ်အီၤမၤဟးဂီၤ တၢ်တဖၣ်အံၤခဲလၢာ်ခဲဆ့ အခဲအံၤန့ၣ် ပဘၣ်ဟံးန့ၢ်က့ၤတၢ်ဂံၢ်တၢ်ဘါ လၢကစၢ်ယွၤကဆိၣ်ဂ့ၤက့ၤဖိပလံၤ ဖိပလံၤဆၢန့ၣ် တနီၤနီၤဒ်ဒီး လဲၤတုၤဆူထံဂၤကီၢ်ဂၤ ဒီးကဲထီၣ်ပှၤလုၢ်ဒိၣ်ပှ့ၤဒိၣ် အဝဲပသးခုလီၤ. ဒီးလၢပထံပကီၢ်ဒ်ဒီး လိၣ်ဘၣ်ဒံးဝဲတၢ်တီတၢ်လိၤ ကပၢတၢ် ဒီးပစိၤပဆၢကတီၢ် အဃိသတးန့ၣ်န့ၣ်ဒီး တၢ်တီတၢ်လိၤကပၢက့ၤတၢ် လၢပဖိပလံၤအစိၤ ပမုၢ်လၢ်တၢ်အဒိၣ်အါန့ၣ်လီၤ. အဃိသတးဒီး ဘျၢတၢ်စီၤယိၤဟၣ်ကဲထီၣ်ပှၤဖးဒိၣ်တဂၤ, ပှၤဖးဒိၣ်တဂၤလၢ ပှၤလၢပာ်တမုၢ်လၢ်တၢ်လၢအီၤတဂၤန့ၣ်န့ၣ် အဝဲကဲထီၣ်ပှၤလုၢ်ဒိၣ်ပှ့ၤဒိၣ်ပှၤဖးဒိၣ်တဂၤ, ပာ်လၢအဒၢထီၣ် ဖိလၢအဒၢထီၣ်လၢ မိၢ်သးပှၢ်ပၢ်သးပှၢ် ပှၤကအဲၣ်အီၤ မိၢ်ကအဲၣ်အီၤ ကဟုကယာ်အီၤ အံးထွဲကွၢ်ထွဲအီၤ လီၤတံၢ်လီၤဆဲး အခီပညီန့ၣ် ကအိၣ်ဘၣ်နုၢ်လၢအကၢန့ၣ်န့ၣ် အဝဲ ပှၤသ့ၣ်သ့ၣ် အဝဲကအိၣ်ဘၣ်ဒၣ်နုၢ်လၢအပံာ်သံလီၤ. ဘၣ်ဆၣ်က့န့ၣ်ဒီးကဲထီၣ်ဘၣ် ပှၤလုၢ်ဒိၣ်ပှ့ၤဒိၣ်ဖးဒိၣ် လၢယွၤအဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. အဝဲန့ၣ်မ့ၢ်ပၢ်လွံၢ်ဂၤတဂၤလီၤ. ပၢ်ယဲၢ်ဂၤတဂၤန့ၣ် နတၢ်နာ်ဃိ ပဘၣ်သံ, တၢ်ဆူးတၢ်ဆါပှဲၤနၤလံ. အဝဲမ့ၢ်စီၤယိၤဘးလီၤ. စီၤယိၤဘးအဝဲနာ်ကစၢ်ယွၤ, သးတီဒီးကစၢ်ယွၤ, တမၤတၢ်အၢဘၣ်, ဟးဆှဲးတၢ်အၢတၢ်သီခဲလၢာ်ခဲဆ့ဒီး ကစၢ်ယွၤ challenge တၤတၢ်ဒီးမုၣ်ကီၤလံၢ်, ဒီးလၢခံအံၤန့ၣ် မုၣ်ကီၤလံၢ်အမၤတဘျီဃီဒီး အဖိယဲသံခဲလၢာ်ခဲဆ့လီၤ. အဃိသတး အဖိယဲအဒူၣ်ဖိထၢဖိ အဟံၣ်ဖိဃီဖိ တၢ်ဖိတၢ်လံၤ ဆၣ်ဖိကီၢ်ဖိ ခဲလၢာ်ခဲဆ့ နတၢ်နာ်အဃိန့ၣ်န့ၣ် ပသံ ပသံ, အခီ မတၢ်နာ်အဃိ တဘျီတခီၣ်န့ၣ်န့ၣ် ပၢ်ယဲန့ၣ် အတၢ်ဟ့ၣ်လီၤအသး အတၢ်အကျဲးစၢး အတၢ်ထဲးဂံၢ်ထဲးဘါဒီး ဖိတနီၤနီၤန့ၣ် အတၢ်ဒိၣ်ထီၣ်သံကွံာ်, အတၢ်မ့ၢ်တၢ်သံကွံာ်, အတၢ်မုၢ်လၢ်ယဲန့ၣ်သံကွံာ်, တၢ်ဒ်န့ၣ်အသိးသ့ၣ်တဖၣ်န့ၣ်အိၣ်ဝဲန့ၣ်လီၤ. နတၢ်နာ်အဃိ ပဘၣ်သံ, တၢ်ဆူးတၢ်ဆါပှဲၤနၤလံ. အဝဲန့ၣ်မုၣ်ကီၤလံၢ်မၤတဘျီ ဖိယဲတၢ်ဆူးခဲလၢာ် စီၤယိၤဘးစ့ၢ်ကီး စးထီၣ်လၢအခိၣ်ပတုၤလၢအခီၣ်န့ၣ် တၢ်ဝံတၢ်ကလုၢ်ယဲလီၤဘၣ်ခဲလၢာ်ခဲဆ့, တၢ်ဆူးတၢ်ဆါခဲလၢာ်ခဲဆ့န့ၣ် လီၤဘၣ်အလိၤလီၤ. အဃံကိၢ်ဃိၣ်, အဖံးန့ၣ်ကိၢ်ဃိၣ်, တၢ်ကိၢ်ထီၣ်နၤန့ၣ်, တၢ်ကိၢ်ထီၣ်နၤယံာ်ယံာ် နဖံးယဲန့ၣ်ကိၢ်ဃိၣ်, အဃိသတးယတဲလၢတၢ်ပမုၢ်မဆါ ပှၤကတဲလၢ skin cancer, အဃံယဲန့ၣ်အ့ၣ်ထုးလၢမနၤခီ, အဃံယဲအ့ၣ်ထုးလၢမနၤခီမံတန့ၢ်, ဒီးပှၤန့ၣ်န့ၣ် အခီပညီပကတဲလၢ bone cancer, သူၣ်ထံကလံၤသဝီဆဲန့ၣ် လဲၤတၢ်တဘၣ်လီၢ်ဘၣ်စး မနုၤမးလၢ အဃိသတးန့ၣ်န့ၣ်ဒီး ပမ့ၢ်အိၣ်လၢဖိအလီၢ်န့ၣ် ပကတဲဒၣ် နတၢ်နာ်အဃိန့ၣ် ပဘၣ်သံလီၤ. အခဲအံၤစ့ၢ်ကီးနၤန့ၣ် တၢ်ဆူးတၢ်ဆါပှဲၤနၤလံ, တၢ်ဆူးတၢ်ဆါပှဲၤနၤလံ. အဝဲပမ့ၢ်ကွၢ်ဖဲယိၤဘး အဆၢဒိၣ် 1 အဆၢဖိ 21 န့ၣ် ပတဖးလၢၤ, ဒီးအဝဲအံၤန့ၣ်န့ၣ် အဃိသတးလၢခံအံၤန့ၣ် ပထံၣ်က့ၤလၢပၢ်တဂၤအံၤ အတၢ်နာ်အတၢ်သးတီဒီးကစၢ်ယွၤန့ၣ်န့ၣ် ဖိဘၣ်အၢၣ်လီၤယံၤလီၤ. နတၢ်နာ်မ့ၢ်တၢ်မၤနၢၤ ယွၤဆိၣ်ဂ့ၤခံစးလၢပှဲၤလီၤ. ပၢ်ဧၢ, နတၢ်နာ်န့ၣ်မ့ၢ် ခံစးန့ၣ် တစးန့ၣ် ကမ့ၢ်က့ၤလၢဖိလၢညါခီအလီၢ်, ခံစးန့ၣ် အါထီၣ်ဆူမဲာ်ညါ, တခါတခါန့ၣ် အဃိသတးန့ၣ်န့ၣ်ဒီး သ့ၣ်ခိၣ် သံကွၢ်ယၤ စီၤယိၤဘးန့ၣ် အမၤ ဆံးန့ၢ်အမၤအသီ, လံာ်စီဆှံတတဲ စီၤယိၤဘးတဂၤန့ၣ် ဆံးန့ၢ်အမၤအသီ, ဒီးအဝဲတဲဒၣ်လၢ သးနာ်ဒၣ်လၢစီၤယိၤဘးအမၤဝဲန့ၣ်လီၤ. ဒီးအဖိဆၢန့ၣ်န့ၣ် အါထီၣ် 10 စး, အဃိသတးန့ၣ် ဖိယဘၣ်အၢၣ်လီၤက့ၤလီၤ. နတၢ်နာ်န့ၣ်န့ၣ် မ့ၢ်တၢ်လၢအကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ, ဒီးပဘၣ်ဆိၣ်ဂ့ၤဆိၣ်ဝါက့ၤခံစးလီၤ. အဃိသတးန့ၣ် ပၢ်အတၢ်ဆိၣ်ဂ့ၤကအါထီၣ်ကဒိၣ်ထီၣ်အဂီၢ်န့ၣ်န့ၣ် ပာ်ကမူလၢတၢ်နာ်, လၢတၢ်ကီတၢ်ခဲ တၢ်တမုာ်တံာ်တာ် တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်အပူၤဘၣ်ဆၣ်က့ လဲၤသးကတၢၢ် တၢ်လၢတၢ်စူၢ်တၢ်နာ်အလၢအပှဲၤပူၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်တၢ်ဆိၣ်ဂ့ၤခံစးအကျဲအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်မၤလိယဲၢ်ခါတခါန့ၣ်လီၤ. ပၢ်ဃုဂၤတဂၤဂၤန့ၣ်န့ၣ် ပၢ်ဧၢ, လဲၤသဒၣ်ယၤ, ပၢ်ဧၢ, လဲၤသဒၣ်ယၤ, ယကဘၣ်ဒိးထူၣ်စုညါ. အဝဲကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်န့ၣ်လၢထူၣ်စုညါ, အ့လံ, အ့လံ, လၤမၤစဘၣ်ဃသးနံၤ Father, Father, why hast thou forsaken me? ပၢ်ဧၢ, ပၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အဝဲဒၣ် အ့လံ, အ့လံ, လၤမၤစဘၣ်ဃသးနံၤ, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အဝဲမ့ၢ်ကစၢ်သးဘိယ့ၣ်ၡူးခရံာ်, ကစၢ်သးဘိယ့ၣ်ၡူးခရံာ် ဒ်အမ့ၢ်ပှၤကညီတဂၤအသိးဒၣ်လဲာ်န့ၣ်န့ၣ် သ့ဘၣ်ဝဲဒၣ်လၢအပၢ်လဲၤသဒၣ်အီၤ, အပၢ်တကနၣ်ဃုာ်အီၤဧၢ, အဝဲဘၣ်ဝံထီၣ်ယိးထီၣ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘး. အဃိသတး တၢ်ဒဲးဘးဒီးတၢ်စီတၢ်ဆှံန့ၣ်န့ၣ် အခီပညီန့ၣ် ပာ်ဖှိၣ်လိာ်အသးတန့ၢ်, ကစၢ်ယွၤလၢအစီဆှံန့ၣ် ကတူၢ်လိာ် ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်ဒဲးဘးအသိး, အဃိသတးန့ၣ်ဒီး တၢ်စံၣ်ညီၣ် တၢ်ဒဲးဘးအတၢ်စံၣ်ညီၣ် အဝဲလီၤဘၣ်ဒၣ်လၢကစၢ်ယ့ၣ်ၡူးခရံာ်အလိၤ, ဒီးကစၢ်ယ့ၣ်ၡူးခရံာ်တူၢ်တၢ်ဝဲန့ၣ်ဒီး လီၤဖးဒီးအပၢ်လီၤ. ဒီးတၢ်မၤလိအီၤန့ၣ်ပိာ်ထွဲထီၣ် ပၢ်ဟ့ၣ်မူထီၣ်အကျဲ, ပၢ်ဟ့ၣ်တၢ်မူထီၣ်အကျဲ ခဲလၢာ်အဂီၢ်မူထီၣ်ဝဲ. ပၢ်လဲၤသဒၣ်ဘၣ်ဆၣ်က့န့ၣ် ပၢ်အတၢ်ရဲၣ်တၢ်ကျဲၤအိၣ်ဒံး, ပၢ်အတၢ်ဖံးတၢ်မၤအိၣ်ဒံး လၢပှၤဟီၣ်ခိၣ်ဖိခဲလၢာ်ခဲဆ့အဂီၢ်. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်တူၢ်တၢ်ဝံၤန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤလီၤ. ဂဲၤဆၢထၢၣ်သမူထီၣ်က့ၤဒီးအတၢ်ဂဲၤဆၢထၢၣ်သမူထီၣ်က့ၤအစိအကမီၤ အကဟုကညီၢ်အပိာ်အပီၢ် အသူးအသ့ၣ်ယဲန့ၣ် အဝဲယဲန့ၣ် အတၢ်အုၣ်က့ၤခီၣ်က့ၤယဲလီၤဘၣ်အတၢ်မူ အတၢ်မ့ၢ်ကျဲ အတၢ်မ့ၢ်ကျဲ အတၢ်မူ အတၢ်တီတၢ်လိၤယဲန့ၣ် လီၤဘၣ်က့ၤဝဲဒၣ်လၢဖိသ့ၣ်တဖၣ်အဂီၢ်. အဃိသတးန့ၣ်ဒီး လၢလံာ်ယိၤဟၣ်အဆၢဒိၣ် 1 န့ၣ် တၢ်ကလုၢ်အိၣ်ဝဲ, တၢ်ကလုၢ်န့ၣ် တၢ်ကလုၢ်ယွၤဝဲန့ၣ်န့ၣ် ကမၤလၢပှဲၤက့ၤယွၤအတၢ်မၤအလၢအပှဲၤအဂီၢ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်ထူၣ်စုညါ, ဒီးပှၤလၢအစူၢ်က့ၤနာ်က့ၤအီၤန့ၣ်န့ၣ် ကဲထီၣ်ဝဲဒၣ်ဖိခွါလီၤ, ဖိတဖၣ်လီၤ. ဒီးတၢ်ခံးန့ၣ်တူၢ်လိာ်အီၤတသ့. အဃိတဘျီတခီၣ်န့ၣ်န့ၣ် ပှၤတနီၤန့ၣ်န့ၣ် သမၢတၢ်သးခုကစီၣ်န့ၣ် အဝဲဟီၣ်ခိၣ်အတၢ်ခံးယဲန့ၣ် လုၢ်ဘၢအံၤန့ၣ်လီၤ. အဝဲန့ၣ်မ့ၢ်ပၢ်ဃုဂၤတဂၤလီၤ. ဒီးပၢ်နွံဂၤတဂၤန့ၣ် အဝဲန့ၣ်မ့ၢ်ဒၣ်တၢ်ဂ့ၢ်လၢ ပဃ့ကညးက့ၤ ဖိတဖၣ်လီၤ. အဝဲ ဒ်ယမ့ၢ်ယဲပၢ်တဂၤ ဃ့ကညးဘၣ်သုကိးဂၤ ဝဲပအိၣ်ဒၣ်ပတၢ်အဲၣ် ပတၢ်သးအိၣ်လီၤ. ပတၢ်မၤန့ၣ်တလၢတပှဲၤ လၢဖိလံၤပျဲၢ်ဘီၣ်ခဲလၢာ်ခဲဆ့အဂီၢ်ဘၣ်. ပဖိပလံၤလၢဒူသဝီအိၣ်, ပဖိပလံၤလၢဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ်အိၣ်, ပဖိပလံၤလၢ တၢ်သးခုကစီၣ်သ့ၣ်တဖၣ်အိၣ်, ဒီးပဖိပလံၤလၢလံာ်စီဆှံကၠိတဖၣ်အိၣ်, ပဖိပလံၤလၢပဘၢၣ်ကဝီၤသ့ၣ်တဖၣ်အိၣ်, ဒီးဖိယဲန့ၣ်မ့ၢ်ထံၣ်ပှၤန့ၣ် ကိးပှၤလၢပၢ် ပၢ် ပကနၣ်မုာ်, ဘၣ်ဆၣ်တဘျီတခီၣ်န့ၣ် ပကတိၤဒၣ်တကနၣ်ဝဲ. အဃိသတး သုမ့ၢ်ကိးယၤလၢပၢ်န့ၣ် တၢ်လၢယတဲသုန့ၣ် မၤထွဲ, ယတဲအဝဲသ့ၣ်လၢပၢ် diary ကွဲး, သုမ့ၢ်လဲၤဘါယွၤန့ၣ်ကွဲး, တၢ်ကစီၣ်မနုၤလဲၣ် တၢ်စံၣ်တဲၤတဲလီၤမနုၤလဲၣ်ကွဲး. တနီၤန့ၣ် ယကွၢ်ဒီး တကွဲးတၢ်နီတမံၤ ဆ့ၣ်နီၤအိၣ်ဒၣ်သရၣ်ဖးဒ်န့ၣ်, တၢ်ဂီၤသရၣ်ဖးဘၣ်ဒ်န့ၣ်, ယကွၢ်ကွၢ်ဒီးတၢ်န့ၣ် ယဖိယမ့ၢ်ကိးယၤလၢပၢ်, သုမ့ၢ်ကိးယၤလၢပၢ်န့ၣ် ဒ်ပၢ်တဲသုန့ၣ်မၤ, သုမ့ၢ်တမၤအဃိသတး တဘၣ်ကိးယၤလၢပၢ်တဂ့ၤ, ကိးယၤလၢပၢ်ယၢ်, ပၢ်ယၢ်, ပၢ်ယၢ်, ယတဲအီၤလၢ ယဲန့ၣ် ယတကိးသုလၢဖိလၢ ယကိးသုလၢဖိယၢ်, အဝဲန့ၣ် ပတဲနၢလီၤပသးလီၤ. နီၢ်နီၢ်ခီန့ၣ်ဒီး ပဖိပလံၤဆဲန့ၣ် ပအဲၣ်ဒိးတၢ်လၢယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်အဝဲသ့ၣ်ခဲလၢာ်ခဲဆ့ လၢလၢပှဲၤပှဲၤထူထူတီတီလီၤ. အဃိသတးန့ၣ်န့ၣ်ဒီး ဒ်ယမ့ၢ်ယဲပၢ်တဂၤ ဃ့ကညးဘၣ်သုကိးဂၤ, တၢ်ဂံၢ်စၢ်ဖဲန့ၣ်ဖဲအံၤ, ပအိၣ်ဒီးတၢ်ဂံၢ်စၢ်ဘါစၢ်ဖဲအံၤဖဲန့ၣ်လီၤ. မ်ယွၤမၤပှဲၤသုကိးမံၤ, တၢ်ဂံၢ်စၢ်ဖဲန့ၣ်ဖဲအံၤ, မ်ယွၤမၤပှဲၤသုကိးမံၤ, အဝဲထါစံးထီၣ်ပတြၢၤ 103 န့ၣ် ဒ်ပၢ်သးအိၣ်ဖိအသိးန့ၣ် ကစၢ်ယွၤသးအိၣ်သု ဒိၣ်န့ၢ်ဒံးပဝဲပသးအိၣ်သုလီၤ. အဃိသတးကစၢ်ယွၤကမၤလၢပှဲၤက့ၤ သုဝဲကိးဒံကိးနီၢ်ဂၤဒဲးအတၢ်လိၣ်, အဝဲန့ၣ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါ လၢပၢ်အမုၢ်နံၤလီၤ. ဒီးယစံးဘျုးဘၣ် မိၢ်ပၢ်လၢအလုၢ်ဒိၣ်ထီၣ်ယၤ, မိၢ်ပၢ်လၢအသိၣ်လိနဲၣ်လိယၤ ဒ်သရၣ်သရၣ်မုၣ်သ့ၣ်တဖၣ်အသိး လၢကၠိမ့ၢ် လၢတၢ်သးခုကစီၣ်မ့ၢ် လၢလံာ်စီဆှံကၠိမ့ၢ်ဂ့ၤ, ဒီးမိၢ်ပၢ်သ့ၣ်တဖၣ်လၢအကွၢ်ထွဲပှၤ ယဝဲၢ်ခဲလၢာ်, ဒီးယဝဲၢ်မုၣ်ဒီသူၣ်ဘီ, အဝဲသ့ၣ်တဖၣ်န့ၣ် ကွၢ်ထွဲပှၤဒ်မိၢ်ပၢ်အသိး ဖဲပလဲၤအိၣ်လၢထံဂၤကီၢ်ဂၤ, ဒီးဒူဖိသဝီဖိခဲလၢာ်ခဲဆ့န့ၣ်လီၤ. ယဝဲၢ်မုၣ်သ့ၣ်တဖၣ် ယမ့ၢ်ပှၤအဆံးဒီး ကွၢ်ထွဲယၤဒ်မိၢ်ပၢ်အသိးဒီး ယစံးဘျုးကတိၤဒိၣ်ဘၣ်သုအဝဲသ့ၣ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး မ်ယွၤအတၢ်ဆိၣ်ဂ့ၤကလီၤဘၣ်လၢမိၢ်ပၢ်ခဲလၢာ်အလိၤ, ဒီးဖိလံၤခဲလၢာ်အလိၤတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးမ်ယွၤမၤလၢပှဲၤ သုဝဲသုတၢ်အိၣ်မူထူထူတီတီတက့ၢ်. အၤမ့ၣ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, နမ့ၢ်ပၢ်လၢပှဲၤလီၤ. ပတမ့ၢ်ပၢ်လၢပှဲၤဘၣ်. ဒ်နမ့ၢ်ပၢ်လၢပှဲၤအသိးန့ၣ် မၤလၢပှဲၤက့ၤပတၢ်မ့ၢ်ပၢ် လၢအတၢ်တလၢတပှဲၤ, ဖိတၢ်မုၢ်လၢ်လၢပၢ်အလိၤ လၢအတလၢတပှဲၤအဂံၢ်စၢ်, ကစၢ်ယွၤကမၤလၢပှဲၤ ကစၢ်ယွၤဆိၣ်ဂ့ၤက့ၤခဲလၢာ် ဒ်နတၢ်လၢတၢ်ပှဲၤအသိးတက့ၢ်န့ၣ် မ့ၢ်ပထုကဖၣ်ဃ့ကညးထဲလၢခရံာ်အမံၤလီၤ ပၢ်ယွၤဧၢ, အၤမ့ၣ်.